ဂီၤလၢအဂ့ၤကိးဂၤဒဲး, တနံၤညါယအဲၣ်ဒိးဟဲအုၣ်သးလၢကစၢ်ယွၤအတၢ်မၤဂ့ၤ, ယအဲၣ်ဒိးဟဲအုၣ်သး ကစၢ်ယွၤလၢအအဲၣ်ယၤ, ကစၢ်ယွၤဆီတလဲယတၢ်အိၣ်မူဒ်လဲၣ်. ယဲဒၣ်န့ၣ်ဒ်သိး ပှၤကိးဂၤဒဲးစ့ၢ်ကီးလီၤ. ယမ့ၢ်ပှၤခရံာ်ဖိလၢယနီၢ်ဆံးခါ, ယမ့ၢ်ပှၤစူၢ်က့ၤနာ်က့ၤတၢ်ဖိ, လၢအပူၤကွံာ်န့ၣ် ယပၢ်န့ၣ်မ့ၢ်ပှၤလၢအဘါတၢ်ဂီၤ, ယမိၢ်န့ၣ်မ့ၢ်ပှၤအီၣ်ဃဲ, ယမိၢ်န့ၣ် အအီၣ်ဃဲဘျီဒုန့ၣ် ယပၢ်န့ၣ် ဘါသီခါ, ယပၢ်န့ၣ်ပျးသီခါဖုဖးဒိၣ်ခံ, ဖဲန့ၣ်အခါန့ၣ် ယနီၢ်န့ၣ် အဝဲပဘၣ်လဲၤလုၢ်တၢ်မးမးလီၤန့ၣ် ပလဲၤလုၢ်တၢ်မုၢ်ဃၢ်မးမးအဃိသတးန့ၣ် ပလုၢ်တၢ်န့ၣ် တၢ်မုၢ်ဃၢ်တုၤလၢပတၢ်ဖိတၢ်လံၤသ့ၣ် ဘၣ်ဆီဖိသ့ၣ် ထီးဖိသ့ၣ် တအိၣ်အါလၢၤဘၣ်အဃိသတးန့ၣ် တုၤလၢအကတၢၢ်ဘျီဒု ပဆၢတဲာ်လီၤသးလၢပကဟဲစူၢ်က့ၤနာ်က့ၤကစၢ်ယွၤ, ဖဲန့ၣ်ဝံၤလီၢ်ခံကန့ၣ် ယပၢ်ဟဲစူၢ်က့ၤနာ်က့ၤကစၢ်ယွၤ ပစူၢ်က့ၤနာ်က့ၤကစၢ်ယွၤ, ဖဲယသးအိၣ် 9 နံၣ် နံၣ် 10, 11 နံၣ် 12 နံၣ်န့ၣ် 12 နံၣ်ခါန့ၣ် ယဒိးစူၢ်ဒိးဘျၢကစၢ်ယွၤ, ဖဲန့ၣ်အခါန့ၣ် ယဒိးစူၢ်ဒိးဘျၢသးလၢထံ, ဒီးယတၢ်လဲၤခီဖျိအိၣ်ဒီးကစၢ်ယွၤ, ယဒိၣ်လၢတၢ်အိၣ်ဖှိၣ်ပူၤ, သးနံၣ် 15 နံၣ်န့ၣ် မၤကစၢ်ယွၤတၢ်မၤလီၤ, 15 နံၣ် 16 နံၣ် 17 နံၣ် မၤကစၢ်ယွၤတၢ်မၤလီၤ. ဒိၣ်ထီၣ်ဝဲလၢတၢ်အိၣ်ဖှိၣ်ပူၤ, သးဝံၣ်ခွါယၢၤ, လဲၤဘါယွၤ, အီၣ်ဘူၣ်လၢသရိာ်ပူၤ, အဲၣ်ကစၢ်ယွၤ, ဘၣ်ဆၣ်သနာ်က့န့ၣ် တၢ်တခါလၢယတၢ်အိၣ်မူပူၤန့ၣ် ယမိၢ်တအိၣ်ဘၣ် လၢယနီၢ်ဆံးခါ, ယပၢ်အိၣ်ဘၣ်ဆၣ်သနာ်က့န့ၣ် ယလိၣ်ဘၣ်တၢ်တခါလၢကမၤပှဲၤယၤမ့ၢ်ဝဲတၢ်အဲၣ်လီၤ. အဃိသတးန့ၣ် ယဆီဟံၣ်ဆီဃီ, ဖဲဆီဟံၣ်ဆီဃီဝံၤန့ၣ် ယဆီဟံၣ်ဆီဃီဝံၤန့ၣ် ယသးအိၣ် 23 နံၣ်ခါန့ၣ် ယတၢ်ဖုပှၢ်န့ၣ်အသံလီၤ. ယဝၤန့ၣ် အကဲပှၤမၤသးခုကစီၣ်မး, အဃိသတးန့ၣ်အသံလီၤ. ဖဲအသံဝံၤလီၢ်ခံခါန့ၣ် ယအိၣ်တမုာ်လၢၤဘၣ်. ဖဲန့ၣ်ခါန့ၣ် ယန့ၢ်ဘၣ်ဝဲ depression မး, ယန့ၢ်ဘၣ်ဝဲ depression, ယန့ၢ်ဘၣ်ဝဲသးတၢ်ဆါ, ဒီးယန့ၢ်ဘၣ်စ့ၢ်ကီးဒီး ကိးဝဲဒၣ် bipolar လၢ control သးတန့ၢ်ဘၣ်, သးမ့ၢ်ဘၣ်ဖှီၣ် သးမ့ၢ်အ့န့သးန့ၣ် ပလီၢ်သး control သးတန့ၢ်ဘၣ်မး, သးအ့န့ဒၣ်မးနီၤ. တုၤလၢသးအ့န့ဒၣ်န့ၣ် ယမ့ၢ်တဒုးဟးထီၣ်ဘၣ်န့ၣ်မး, မ့ၢ်တ pray ဘၣ်ဘၣ် မ့ၢ်တဒုးဟးထီၣ်ဘၣ်ဘၣ်န့ၣ် သးန့ၣ်တမုာ်ဘၣ်ဘျီဒုန့ၣ် ကသါတသ့ဘၣ်လီၤနီၤ. ဖဲန့ၣ်ခါန့ၣ် တၢ်ဆါခါန့ၣ် အိၣ်ဒီးယၤစးထီၣ်လၢ ယသးအိၣ် 23 နံၣ်, ဖဲန့ၣ်ခါန့ၣ် ပအိၣ်လၢဟံၣ်န့ၣ် ယမံတန့ၢ်ဘၣ်မးနီၤ. ယပာ်တ့ၢ်ကစၢ်ယွၤတၢ်မၤခဲလၢာ်ဒီး ယဆိကမိၣ်ဒုး ယကလဲၤပူၤမး, ယအိၣ်လၢကစၢၢ်ခိၣ်ဒုး ယအိၣ်ယသး, ယဆိကမိၣ်ယတၢ်ဖုပှၢ်ဒုး ယဆိကမိၣ်ယဝၤဒုး ယမံတန့ၢ်ဘၣ်မး, ယအိၣ်တသ့ဘၣ်အဃိသတးန့ၣ် ယဆိကမိၣ်မၤကစၢ်ယွၤတၢ်မၤလၢတၢ်မနုၤ သ့လၢကျဲအါမံၤလီၤ. တၢ်မၤဘူၣ်မၤတီၢ်သ့ မၤကစၢ်ယွၤတၢ်မၤသ့လီၤမးနီၤ. ဖဲန့ၣ်အခါန့ၣ် ယဆၢတဲာ်လီၤသး ယလဲၤထီၣ်လၢဘီကီး, ယလဲၤထီၣ်လၢဘီကီး, ယအိၣ်လၢဘီကီး, ဖဲယအိၣ်လၢဘီကီးန့ၣ် ယအိၣ်လၢသထ့တဟံၣ်, ဖဲယအိၣ်သထ့ဟံၣ်ခါန့ၣ် ယသထ့န့ၣ် ဒီးလီၢ်ခံန့ၣ် အိၣ်ဘံၣ်ဒီးဖးဒီးဖးဒီးဒူၣ်ဒီးထၢ, ဖဲခီၣ်ထံးန့ၣ် အဟံးန့ၢ်ဘံၣ်န့ၣ် ယဖုးယခိၣ်သူ, ယဖုးယခိၣ်သူဘၣ် ယမၤယလိၤ, ဝံၤဘျီန့ၣ် ယအီ အီကိးမုၢ်နံၤလီၤ. ဖဲန့ၣ်ခါန့ၣ် အီကိးမုၢ်နံၤလီၤ. မ့ၢ်ပမ့ၢ်အီဘၣ်ဃီန့ၣ် ပလီၢ်လီၤဂာ်ဘၣ်လၢပသးန့ၣ် ဘၣ်ပသးမုာ် သးပ့ၤနီၣ်ညိးတၢ်တကၠိဖိကၠိဖိ, မ်လၢယတအီဘၣ်နီတဘျီဘၣ်န့ၣ် ယအီဘၣ် သံးလၢယတအီဘၣ်နီတဘျီဘၣ်န့ၣ် ယအီ, ဘံၣ်လၢယတအီဘၣ်နီတဘျီဘၣ်န့ၣ် ယအီ, တၢ်အၢတၢ်သီလၢ ပဒိၣ်ထီၣ်လၢတၢ်အိၣ်ဖှိၣ်ပူၤ ပှၤတဲတဂ့ၤဘၣ် မၤတဂ့ၤမၤတဂ့ၤသ့ၣ်တဖၣ်န့ၣ် ယမၤဘၣ်ဘူးကကိးမံၤဃၣ်ဃၣ်ဃီ. အဃိသတးန့ၣ် ဖဲန့ၣ်အခါန့ၣ် ယယံၤထီၣ်ဒီးကစၢ်ယွၤ, ယယံၤထီၣ်ဒီးကစၢ်ယွၤ, ယဂုာ်ကျဲးစၢး လူၤဃုတၢ်မုာ်တၢ်ခုၣ်လၢဟီၣ်ခိၣ်ချၢ, ယဂုာ်ကျဲးစၢးမၤပှဲၤအီၤလၢတၢ်ဂုၤတၢ်ဂၤ, ယမၤပှဲၤအီၤလၢတၢ်အီသံးအီမ့ၤမ့ၢ်ဂ့ၤ, ယမၤပှဲၤအီၤလၢတၢ်ဟံးတၢ်အဲၣ်တီမ့ၢ်ဂ့ၤ, ဘၣ်ဆၣ်သနာ်က့န့ၣ် အမၤပှဲၤယၤတသ့ဘၣ်. ဖဲန့ၣ်ဝံၤလီၢ်ခံခါန့ၣ်နီၤ, တချုးလၢယဟဲက့ၤကဒါဆူကစၢ်ယွၤလီၤတံၢ်လီၤဆဲးဘၣ်န့ၣ်, ယန့ၢ်ဝဲတၢ်ဆါဂၤန့ၣ် ကိး depression တၢ်ဆါန့ၣ် အဆူၣ်တုၤဒၣ်လဲာ်လၢ ယကမၤသံလိာ်သးမး. ယဆိကမိၣ်ယအိၣ်မူလၢခိတမုာ်ဘၣ်, တၢ်မုၢ်လၢ်တအိၣ်နီတမံၤလၢဟီၣ်ခိၣ်ချၢန့ၣ် ယမိၢ်ဒီးတအိၣ်, ယပၢ်ဒီးတအိၣ်, ယဝၤဒီးတအိၣ်, ပှၤကညီလၢကအဲၣ်ယၤမူနီၢ်ဂၢၢ်ကျၢၤန့ၣ် တအိၣ်ဘၣ်မး. ဖဲန့ၣ်အခါန့ၣ် ယဘါထုကဖၣ်နာ်က့လီၤဂာ်လီၤဂာ် ကစၢ်ယွၤအိၣ်ယံၤဒိၣ်မး, ကစၢ်ယွၤဒီးပှၤတဲဝဲကန့ၣ်ကန့ၣ်, အိၣ်လီၤဂာ်ဘၣ်ယၤ, တပလၢၢ်ဘၣ်လၢသးနီၢ်နီၢ်လဲၣ်, တပလၢၢ်ဘၣ်ကစၢ်ယွၤတၢ်အဲၣ်လၢသးနီၢ်နီၢ်ဘၣ်, ပလၢၢ်ဘၣ်ပူၤဘျီပူၤဘျီ ဘၣ်ဆၣ်နာ်က့န့ၣ် ဒ်သိးတလီၤတံၢ်လီၤဆဲးဘၣ်ယၤဘၣ်. ဖဲန့ၣ်အခါန့ၣ်နီၤ ယသးဘၣ်ဖှီၣ် ယဆိကမိၣ်သးလၢယအိၣ်လၢမူလၢဟီၣ်ခိၣ်ချၢတမုာ်လၢၤဘၣ်မး. ယကၢသံလၢယကိာ် ယတသံဘၣ်, ယမၤသံလိာ်သးတမံၤ ယတသံဘၣ်. ဖဲန့ၣ်အခါန့ၣ် တၢ်တခါလၢယဆၢတဲာ်လီၤသး ယဆိကမိၣ်ယကအီသံးလီၤယသး, ယကအီသံးလီၤယသးလၢသံးမး. ဖဲန့ၣ်အခါန့ၣ် ယအီသံး ဖဲယအီသံးခါန့ၣ် အဝၤအဂီၤသ့ၣ်ညါဘၣ်အီမျိုးစုံ အဃိသတးန့ၣ် ဖဲန့ၣ်အခါန့ၣ် ယသးပ့ၤနီၣ်သးလီၤ. ဖဲယသးပ့ၤနီၣ်သးခါန့ၣ် ပှၤလဲၤဆှၢလၢတၢ်ဆါဟံၣ်, ယလဲၤထီၣ်တၢ်ဆါဟံၣ်ဖဲဘဲကျိးနီၤ. ပှၤလဲၤဆှၢတၢ်ဆါဟံၣ်ဘဲကျိး ဖဲယထီၣ်တၢ်ဆါဟံၣ်ဘဲကျိးန့ၣ် ယကသးတမုာ်လၢၤဘၣ်. ကသံၣ်သရၣ်မၤကွၢ်တဒၣ်မုၢ်ဂၤဧၢ, နဖိဒိၣ်မုၣ်တဂၤအံၤ တဲဝဲဒၣ်. မုၢ်ဂၤဧၢ နဖိဒိၣ်မုၣ်တဂၤအံၤ အတၢ်ကသးတသ့ဘၣ်တမ့ၢ်ဘၣ်, အတၢ်ကိးကသးကီးလီၤလီၤ တဲဝဲဒၣ် အတၢ်တသံဘၣ်. ဖဲန့ၣ်အခါန့ၣ် ယဆ့ၣ်နီၤဒီး ယနၢ်ဟူကစၢ်ယ့ၣ်ၡူးခရံာ်တဲဒၣ်ဒီးယၤ, တဲဒၣ်ကအံၤ တဲယၤ, ဖိဧၢ, ယအဲၣ်နၤယသံလၢနဂီၢ်တဘၢခဲအံၤ, ဘၣ်မနုၤလဲၣ် နတထံၣ်အလုၢ်အပှ့ၤဘၣ်. လၢပှၤပိာ်ခွါတဂၤ အတအဲၣ်နၤဘၣ် ဘၣ်ဆၣ်သနာ်က့န့ၣ် နကအဲၣ်ဒိးမၤသံလီၤနသးန့ၣ် သ့ဧါ. အဝဲသံကွၢ်ယၤဖဲန့ၣ်အခါန့ၣ် ယအဲၣ်နၤဟဲက့ၤလၢယအိၣ်မး တဲဒၣ်. ဖဲန့ၣ်အခါန့ၣ် ယတဟဲက့ၤဒံးဘၣ် ဒီပုၢ်ဝဲၢ်သ့ၣ်ဧၢ, ယတဟဲက့ၤဒံးဘၣ်. ယလဲၤထီၣ်ကဒါဒီးလၢဘီကီး, ဖဲန့ၣ်အခါန့ၣ် ယလဲၤထီၣ်ကဒါလၢဘီကီးန့ၣ် ယမၤကီးဒီးယိၤတဲဒၣ်တၢ်မၤ အကမၣ်ယိၤထံကီၢ်တၢ်သိၣ်တၢ်သီ ပလံာ်ဖီၣ်ယၤ, ဖဲန့ၣ်အခါန့ၣ် ပလံာ်ဖီၣ်ယၤ, ပလံာ်ဖီၣ်ယၤအခါန့ၣ် ယဆိကမိၣ်သးတၢ်ယကမၣ်ထီၣ်ဒံးယၤအဃိသတးန့ၣ် ပလံာ်ဖီၣ်ယၤအဃိသတးန့ၣ် ယကမၣ်ထီၣ်န့ၣ် ယကမၣ်ထီၣ်လၢယဖိသၣ်ခွါတဂၤအံၤအဃိ, ယအဲၣ်အီၤဒိၣ်မးအဃိသတးန့ၣ် ယဆှၢအီၤပှၤကညီလၢဘီကီး, ယကမၣ်ထီၣ်, ဖဲယကမၣ်ထီၣ်ခါန့ၣ် ယကဆှၢပှၤကညီဘီ ယကလီၤယကမၣ်မ့ၢ်ဧါ, ယကလီၤယကမၣ်ခါန့ၣ် ပလံာ်ဖီၣ်ယၤ, ဖဲပလံာ်ဖီၣ်ယၤခါန့ၣ် ယတဲကစၢ်ယွၤဧၢ, ယပီၢ်ယၢ်လီၤယသးလီၤ မၤပူၤဖျဲးယၤတၢ်တဘျီညါအံၤ, ယကခီလီၤလၢဆူးပူၤန့ၣ် အိၣ်တ့ၢ်ကတခါလီၤနီၤ. ဖဲန့ၣ်အခါန့ၣ် ကစၢ်ယွၤမၤစၢၤယၤလီၤ. ယအၢယသီဘၣ်ဆၣ်နာ်က့န့ၣ် ကစၢ်ယွၤမၤစၢၤယၤ. ဖဲန့ၣ်ဝံၤလီၢ်ခံခါန့ၣ် ယလဲၤထီၣ်ကဒါဒီးလၢဘီကီး, ဖဲယလဲၤထီၣ်လၢဘီကီးန့ၣ် ဒီပုၢ်ဝဲၢ်သ့ၣ် ယအၢနီၢ်မ့ၢ်ဒံးအလီၢ်ဒံး, ယလဲၤဆဲးဝဲဒၣ် ကသံၣ်လၢယချၢ, ဒီးယလဲၤဆဲးကသံၣ်လၢချၢဝံၤဘျီန့ၣ် ယလဲၤမၤလိဝဲဘၣ်ဃး ကိးဝဲဒၣ် พลังจักรวาล, พลังจักรวาล န့ၣ် အဝဲတၢ်နာ်လၢမူသီလၢ် တၢ်နာ်လၢတၢ်ဖးဖီသ့ၣ်တဖၣ်န့ၣ် အကစၢ်မၤတၢ်မၤ. ဖဲန့ၣ်အခါန့ၣ် ယကိးလီၤပယိၤဒီဘိန့ၣ် လီၤလၢယလိၤ, ယလီၤကိးလီၤပယိၤဒီဘိလီၤလၢယလိၤ. ဖဲန့ၣ်အခါန့ၣ် ယကိးလီၤပယိၤဒီဘိလီၤလၢယလိၤဝံၤခါန့ၣ် တၢ်တခါလၢဆီတလဲယတၢ်အိၣ်မူပူၤန့ၣ် ယမ့ၢ်တဲဒၣ်န့ၣ် ပှၤကနၣ်ယၤ, ယထံၣ်ပှၤကညီတဂၤန့ၣ် ယသ့ၣ်ညါလီၤလၢပူၤကွံာ်န့ၣ် အမၤမနုၤလဲၣ် အမၤမနုၤလဲၣ်, အမၤမနုၤလဲၣ် အမၤမနုၤလဲၣ်, ယသ့ၣ်ညါလီၤပှၤတဂၤန့ၣ် အအိၣ်မူဒ်လဲၣ်, ဒီးယတဲတဘျီတခီၣ်န့ၣ် ယတဲစ့ၢ်ကီးထံကနါလီၤ. ယဘါယွၤ, ဘၣ်ဆၣ်သနာ်က့န့ၣ် ယမၤတၢ်ခံခါ, ဖဲန့ၣ်အခါဝံၤလီၢ်ခံခါန့ၣ် ဖဲန့ၣ်အခါန့ၣ် ယပလၢၢ်ဘၣ်လၢယသးတၢ်ဆါန့ၣ် ဟဲနးထီၣ်, ဒီးယပလၢၢ်ဘၣ်လၢ တၢ်လၢယပူၤန့ၣ် အိၣ်တၢ်တခါလၢတလီၤဂာ် ယကစၢ်လၢၤဘၣ်န့ၣ် အပလၢၢ်ဘၣ်လီၤဆီ. ဖဲန့ၣ်အခါန့ၣ် ယသးမ့ၢ်ပှံၢ်ထီၣ်တၢ်န့ၣ် ယတၢ်သးဒိၣ်အိၣ်လၢယပူၤန့ၣ် လီၤဂာ်ဘၣ်ယၤလၢတမ့ၢ်ယကစၢ်ဘၣ်. ဖဲန့ၣ်အခါန့ၣ် ယမံလၢမုၢ်နၤခီန့ၣ်, ယမံလၢမုၢ်နၤခီန့ၣ် ယမံမီၢ်တၢ်ဘျီဒီး ဖဲယမံဘျီဒီး ယမံမီၢ်တၢ်ဘျီန့ၣ် ယတချုးမံဘၣ်ခါန့ၣ် ယသကိးမုၣ်တဲယၤ, တဲဝဲဒၣ်တၢ်ကဟဲက့ၤကၠီၤထီၣ်က့ၤပှၤစီဆှံလီၤ. ဖဲန့ၣ်အခါန့ၣ် ယမံမီၢ်တၢ်နီၤ. ဖဲယမံမီၢ်တၢ်အခါန့ၣ် မုၢ်နၤခီန့ၣ် ယတဲကစၢ်ယွၤဧၢ, လံာ်လီၣ်ဖျါန့ၣ် မ့ၢ်အိၣ်နီၢ်ကီၢ်က့ဧါ, မ့မ့ၢ်က့ဧါ, ဘျီန့ၣ် ယမံန့ၣ် ယမံမီၢ်တၢ်. ဖဲန့ၣ်အခါန့ၣ် ယမံမီၢ်ကွဲးသီၣ်ထီၣ်လၢမူခိၣ်ဘီမုၢ်န့ၣ်, အူထီၣ်ကွဲးသီၣ် အူ အူ ဟီၣ်ခိၣ်ကၠိကတၢၢ်လံ တဲဝဲဒၣ်ဟဲက့ၤ. ဖဲန့ၣ်အခါန့ၣ် ယစံၣ်နၤဧၢ, ယစံၣ်န့ၣ် တၢ်ကပီၤဟဲလီၤလၢမူခိၣ်န့ၣ် ဟဲဆဲးလီၤကဲသိး တၢ်ကပီၤဒီကျိၤန့ၣ် ဟဲဆဲးလီၤ ဘၣ်ပှၤညီတဂၤန့ၣ် တၢ်ကၠီၤထီၣ်အီၤနီၤ, ဘၣ်ပှၤတဂၤန့ၣ် တၢ်ကၠီၤထီၣ်. ဖဲန့ၣ်အခါန့ၣ် ယစံၣ်လူၤတၢ်ကပီၤလဲၤလၢ် လီၤဂာ်လၢယအိၣ်လၢဘဲကျိးအဂၤဖဲန့ၣ်အခါန့ၣ်, ဖဲန့ၣ်အခါန့ၣ် ယစံၣ်လၢပှၤကျါန့ၣ် ဒီဒူၣ်ဖဲန့ၣ်အခါန့ၣ်, ဟိ ယၤဒီးတၢ်ကၠီၤထီၣ် တၢ်တကၠီၤထီၣ်ယၤဘျီန့ၣ် ယတီၤလီၤကဒွံကျိၤဒီး ယဘါထုကဖၣ် ယပီၢ်ယၢ်လီၤသး ဖဲယဘါထုကဖၣ်လီၤန့ၣ် တၢ်ကပီၤဂၤန့ၣ် ဟဲဃီၤလၢယအိၣ် ဒီးကၠီၤထီၣ်ယၤလီၤ. ဖဲတၢ်ကပီၤဟဲဃီၤလၢယအိၣ်ဒီးကၠီၤထီၣ်ယၤအခါန့ၣ် ယဆ့ကူဆ့ကၤန့ၣ် ဆီတလဲသးလၢယသီၣ်, ယဖံးယညၣ်သ့ၣ်န့ၣ် ကပီၤဒီတဂၤညါ, အကဲယသးယိၤတဲဒၣ်ပှၤ ไข่มุก မး, ไข่มุก ယသးအဝါဒီကျီၢ်ညါ လဲၤထီၣ်လၢတၢ်ဖီခိၣ်ဒီးဖဲန့ၣ်အခါန့ၣ် တဲဝဲဒၣ် ပလဲၤထီၣ်တၢ်ဖီခိၣ်န့ၣ် ပှၤအိၣ်ကတဲာ်ကတီၤန့ၢ်ပလီၢ်ကနၣ် ပကူကၤဆီတလဲသး, ဖဲန့ၣ်န့ၣ် ယတသ့ၣ်ညါဘၣ် ပှၤပိာ်မုၣ်ပှၤပိာ်ခွါတအိၣ်ဘၣ်မး, ပှၤပိာ်မုၣ်ပှၤပိာ်ခွါတအိၣ်ဘၣ်, ဒ်သိးသိးလၢာ်ကၠီလီၤ. ဖဲန့ၣ်အခါန့ၣ် ပကလဲၤဃီၤလၢကျဲအိၣ်တဘိ, တဲဒၣ်ကျဲတဘိန့ၣ် နလဲၤဃီၤအကျါန့ၣ် တဲဒၣ် ပှၤကအီၣ်မူးအီၣ်ပှဲၤလီၤမး, ဖဲပလဲၤအီၣ်မူးအီၣ်ပှဲၤလီၤခါန့ၣ် ယကလဲၤဃီၤ ဖဲန့ၣ်အခါန့ၣ် ပှၤတဲယၤ နမံၤအိၣ်လၢမူခိၣ်ဘီမုၢ်ဘၣ်ဆၣ်သနာ်က့န့ၣ် အခးတဘၣ်ဒံးဘၣ် တဲယၤ နတမၤတၢ်နီတမံၤဒံးဘၣ်, နဟဲက့ၤတသ့ဒံးဘၣ်. ဖဲန့ၣ်အခါန့ၣ် ယနီၣ်ထီၣ်သး တုၤလၢယဟဲက့ၤန့ၣ် ယဃုသ့ၣ်ညါက့ၤကစၢ်ယွၤတၢ်မ့ၢ်တၢ်တီလီၤ. ဒီပုၢ်ဝဲၢ်သ့ၣ်ဧၢ, တုၤလၢယဟဲက့ၤဃုသ့ၣ်ညါက့ၤတၢ်မ့ၢ်တၢ်တီန့ၣ် ယတဲကစၢ်ယွၤဧၢ, တၢ်ပီးတၢ်လီန့ၣ် တၢ်ဖိတၢ်လံၤမီတကါန့ၣ် ဟးဂီၤန့ၣ်ပှၤတ့ထီၣ်ဝဲ, မီဒီပူၤဟးဂီၤန့ၣ်ပှၤတ့ထီၣ်ဝဲ, ယၤတဂၤအံၤ နမ့ၢ်ပှၤတဂၤလၢနတ့လီၤယၤလီၤ. လၢယပူၤန့ၣ် လီၤဂာ်ယၤဒီး တဘၣ်ဂီၢ်လၢၤဘၣ်. အဃိသတးန့ၣ် ဘှီထီၣ်က့ၤယၤမး, မ့ၢ်ယပူၤန့ၣ် အဝဲစဲးဖီကဟၣ်ဖဲလဲၣ်လိၣ်လဲၣ်ဟးဂီၤန့ၣ် မၤစၢၤယၤ ယတဲကစၢ်ယွၤ. ဖဲန့ၣ်အခါန့ၣ် ယဃုဝဲတၢ်မူထီၣ်ဂဲၤထီၣ်လီၤနီၤ. ဖဲယဃုတၢ်မူထီၣ်ဂဲၤထီၣ်ခါန့ၣ် ယထံၣ်ဝဲ อาจารย์หมอวรุณ ဖဲန့ၣ်အခါန့ၣ် ယလဲၤလၢ งานฟื้นฟู ဖဲယလဲၤခါန့ၣ် ပှၤတဲဒၣ်ခါန့ၣ် ဖဲသရၣ်တဲဒၣ်ခါန့ၣ်နီၤ, ဖဲယလဲၤန့ၣ် ပသရၣ်တဲဒၣ်ခါ သရၣ်ဘါယွၤန့ၣ် ယကွၢ်ဒီးယဖိဖျၢၣ်န့ၣ်လီၤ. တုၤလၢဝံၤဘျီလီၢ်ခံန့ၣ် ပှၤတဲ ပှၤကပာ်လီၤစုလၢပှၤကလိၤ ပှၤကဆိၣ်ဂ့ၤသရၣ်ကဆိၣ်ဂ့ၤဒၣ် ယကစံၣ်ထီၣ်လၢတၢ်ချၢလီၤ. ယအိၣ်တမုာ်လီၤ ယသးကိၢ်ကိၢ်ဖး ယအိၣ်တမုာ်ဘၣ် ယစံၣ်ထီၣ်တၢ်ချၢ ဖဲယကစံၣ်ထီၣ်တၢ်ချၢန့ၣ် သ့ၣ်ညါဘၣ်တၢ်မနုၤလဲၣ် ဟဲလီၤဘၣ်ယၤ သ့ၣ်ညါလီၤဘၣ်ယၤ ဘြူးလၢဘျီ ယလီၤဃံဖၢး ဖဲယလီၤဃံဘျီန့ၣ် ယကွၢ်လီၤယသးန့ၣ် ယကၠီၣ်တၢ်မဲာ်န့ၣ် ယထံၣ်လီၤယကၢ်သးန့ၣ် ယအိၣ်လၢကွၢ်ဖးယီၤပူၤမး ကွၢ်ဖးယီၤပူၤန့ၣ် ဖဲန့ၣ်အခါန့ၣ် ယအိၣ်လၢလရာ်ပူၤဃီဒီး ယတဲကစၢ်ယ့ၣ်ၡူးခရံာ်ဧၢ မၤစၢၤယၤတ့ၢ် ဖဲယကိးကစၢ်ယ့ၣ်ၡူးခရံာ်မၤစၢၤက့န့ၣ် ယထံၣ်ကစၢ်ယ့ၣ်ၡူးခရံာ်ဟဲ ကစၢ်ယ့ၣ်ၡူးခရံာ်ဟဲဘျီဒုန့ၣ် အညိၣ်ဃီၤစုလၢယအိၣ်ဘျီ ယညိၣ်ထီၣ်စုလၢအအိၣ်ဒီးယနီၣ်ထီၣ်သး ဖဲန့ၣ်အခါန့ၣ် ဖဲယလီၤဃံခါန့ၣ် ဒီပုၢ်ဝဲၢ်သ့ၣ် ယလီၤဃံခါန့ၣ် မ့ၣ်အူကပီၤဖးဒိၣ်ဘၣ်ဆၣ်နာ်က့န့ၣ် ယမဲာ်ခံးယထံၣ်တၢ်နီတမံၤလၢၤဘၣ်. နီၢ်ယထံၣ်ပှၤကညီဟးလဲၤ လဲၤကဒုကဒု ဖဲန့ၣ်ဝံၤကျီန့ၣ် ပှၤဆီလီၤလဲၣ်နဲၣ်လီၤယၤလၢပှၤကညီတဂၤတဂၤ ပှၤဆီလီၤယၤဝံၤဘျီန့ၣ် ပှၤတဲယၤလၢ သရၣ်ကဟဲလၢနအိၣ် ဖဲသရၣ်ဟဲဃီၤတဲဝဲဒၣ် ယွၤသးစီဆှံမ့ၣ်အူ ကစၢ်ယွၤကဆိၣ်ဂ့ၤနၤ ကစၢ်ယွၤကဆီနတလၢတၢ်အိၣ်မူ သရၣ်န့ၣ်ဘါထုကဖၣ်ဆိၣ်ဂ့ၤပှၤကညီတဂၤဂၤမး ဖဲသရၣ်တချုးဟဲတုၤလၢယအိၣ်ဘၣ်န့ၣ် ဖဲန့ၣ်အခါန့ၣ် ယလီၤဃံဘၣ် ယတနီၣ်ဒီတဂၤမး ယတနီၣ်ဒီတဂၤန့ၣ်ဘျီန့ၣ် ယပှၤပိာ်မုၣ်ဖီၣ်တ့ၢ်ယၤသၢဂၤမး ဖဲပှၤဖီၣ်တ့ၢ်ယၤသၢဂၤဘျီန့ၣ် ယထူဝဲညီ ကစၢ်ယ့ၣ်ၡူးခရံာ်မံၤန့ၣ် ယကိးစးထီၣ်လံနီၢ်ဆံးဂၤတုၤလၢယဒိၣ်ထီၣ်လံ ယကိးတဘၣ် ယကိးကိးဘျီဒဲးလီၤ ပဘါထုကဖၣ်လၢကစၢ်ယ့ၣ်ၡူးခရံာ်မံၤ ဘၣ်ဆၣ်သနာ်က့န့ၣ် တနံၤညါန့ၣ် ယကိးကစၢ်ယ့ၣ်ၡူးခရံာ်မံၤတသ့ဘၣ် ယကိးတထီၣ်ဘၣ် ယကိးန့ၣ်ဒ်သိးတၢ်ပံးဃာ်ယကိာ်ပူၤန့ၣ်နီၤ ဖဲန့ၣ်အခါန့ၣ် ပှၤဘါထုကဖၣ်န့ၢ်လံဂီၢ် သရၣ်တဲဒၣ်စးထီၣ်ခံဆူညါန့ၣ် နၤန့ၣ်နတဒ်လီၢ်လၢၤဘၣ် လီၤတံၢ်လံဒီးဝဲယတဒ်လီၢ်လၢၤဘၣ် စးထီၣ်ဖဲန့ၣ်န့ၣ် ယပလၢၢ်ဘၣ်ကစၢ်ယွၤတၢ်အဲၣ် တၢ်အဲၣ်လၢယဃုတစိၤလၢယတၢ်အိၣ်မူ တၢ်အဲၣ်လၢယဃုလၢယပၢ်တအိၣ်ဘၣ် တၢ်အဲၣ်လၢယဃုလၢယဝၤတအိၣ်ဘၣ် တၢ်အဲၣ်လၢယဃုယသကိး ယသကိးဟ့ၣ်ယၤတသ့ဘၣ် ယမၤပှဲၤလၢကျိၣ်စ့တသ့ဘၣ် ယမၤပှဲၤတသ့ဘၣ်န့ၣ် ဖဲန့ၣ်အခါန့ၣ် ယကွၢ်တၢ်ခဲလၢာ်န့ၣ် မ့ၢ်တၢ်အဲၣ်တၢ်ကွံလီၤ. ယပလၢၢ်ဘၣ်ကစၢ်ယွၤတၢ်အဲၣ်ခါန့ၣ် ယတဲနၤ ယတဲတသ့တဘၣ်ဘၣ် တၢ်အဲၣ်ခါန့ၣ် ယပလၢၢ်ဘၣ်နီတဘျီဘၣ် ယသးခု ယသးမုာ် ယသးခု ဝါ တၢ်စိၤတၢ်ဆါလၢအအိၣ်လၢယပူၤန့ၣ် စးထီၣ်တနံၤညါန့ၣ် depression လၢအဘၣ်ယၤန့ၣ်နံၣ်လါဆံန့ၣ် ဘျါ သးတၢ်ဆါ စးထီၣ်ဖဲန့ၣ် ဘျါ ယတၢ်အိၣ်မူန့ၣ်ဆီတလဲ ယစံးဘျုးကစၢ်ယွၤ ကစၢ်ယွၤအဲၣ်ယၤ ကစၢ်ယွၤလၢယဂီၢ်န့ၣ် ကစၢ်ယွၤန့ၣ်မၤထူၣ်ဖျဲးယၤလၢတၢ်ခဲလၢာ် ကစၢ်ယွၤန့ၣ်မၤထူၣ်ဖျဲးယၤလၢတၢ်ကၠွဲလၢဟီၣ်ခိၣ်သ့ၣ်တဖၣ်ခဲလၢာ်စ့ တၢ်မူၤတၢ်ဘှီးမ့ၢ်ဂ့ၤ မၤထူၣ်ဖျဲးယၤလၢတၢ်မူၤတၢ်အဲၣ်မ့ၢ်ဂ့ၤ တၢ်မူၤကျိၣ်စ့မ့ၢ်ဂ့ၤ တၢ်မူၤတၢ်လူၤတၢ်မံၤဖုးမံၤညါမ့ၢ်ဂ့ၤ တၢ်သးကတၢၢ်မ့ၢ်ဂ့ၤ တၢ်မူၤ တၢ်အကလုာ်ကလုာ်လၢဟီၣ်ခိၣ်ချၢန့ၣ် ကစၢ်ယွၤမၤထူၣ်ဖျဲးယၤ ကစၢ်ယွၤတဂၤဂ့ၤဒိၣ်မးလၢယဂီၢ် အဃိသတးန့ၣ် စးထီၣ်ခဲအံၤဆူညါန့ၣ် ယတၢ်အိၣ်မူတဒ်လီၢ်လၢၤဘၣ် ဒီးဝဲသ့ၣ်ခဲအံၤန့ၣ် ယဒိးန့ၢ်ဘၣ်တၢ်ထူၣ်ဖျဲးန့ၣ် 5 နံၣ်လံ ဒီးယမၤ စးထီၣ်လၢန့ၣ်တုၤလၢခဲအံၤန့ၣ် ယနၢ်ဟူကစၢ်ယွၤတဲဒၣ်ဒီးယၤ လၢက့ၤလီၤလၢနပှၤကလုာ်ပှၤကညီဒီးက့ၤမၤတၢ်သးခုကစီၣ် က့ၤတဲအီၤလၢနတၢ်မ့ၢ်တၢ်တီသ့ၣ်တဖၣ်ခဲလၢာ်ခဲဆ့ ဒီးအဃိသတးန့ၣ် ယစံးဘျုးကစၢ်ယွၤ ယဂီၢ်ယမူမ့ၢ်ခရံာ် ဒီးယသ့န့ၢ်မ့ၢ်တၢ်ဘျုးလီၤ. လၢယတၢ်အုၣ်သးတဟါညါအံၤ ဒီးယနာ်လၢပဒီပုၢ်ဝဲၢ်သ့ၣ်တဖၣ်ခဲလၢာ် မ့ၢ်နၢ်ဟူတၢ်အုၣ်သး ဒီး အၢၣ်လီၤနသးဒီးကစၢ်ယွၤ ဟဲက့ၤကဒါက့ၤဆူကစၢ်ယွၤအအိၣ် ပှၤလီၢ်လံၤမ့ၢ်ဂ့ၤ ပှၤသီမ့ၢ်ဂ့ၤ ပှၤသ့ၣ်ညါကစၢ်ယွၤမ့ၢ်ဂ့ၤ တသ့ၣ်ညါကစၢ်ယွၤမ့ၢ်ဂ့ၤ သုမ့ၢ်လဲၤန့ၣ် လဲၤအီၤမ့ၢ်တုၤ လဲၤမ့ၢ်တတုၤဒံးဘၣ်န့ၣ် လဲၤအီၤတုၤလၢအတုၤ အဃိသတးန့ၣ် တဟါညါအံၤ ယစံးဘျုးကစၢ်ယွၤ ဒီးယစံးဘျုးသုကိးဂၤဒဲးန့ၣ်တက့ၢ်. အၤမ့ၣ်. မ်ကစၢ်ယွၤတိၢ်ဂ့ၤသုကိးဂၤဒဲးလီၤ. အၤမ့ၣ်.